ဂီၤလၢအဂ့ၤကိးဂၤဒဲး, အဆိကတၢၢ်န့ၣ်န့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မး လၢဟ့ၣ်တၢ်ယၤ တၢ်ခွဲးတၢ်ယာ်ခံဘျီတဘျီ လၢယကစံးကတိၤရၤလီၤဘၣ်ကစၢ်ယွၤအကလုၢ်ကထါ လၢမုၢ်ဂီၤဒီးနၣ်ရံၣ်အဃိသတးဒီး စံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မးန့ၣ်လီၤ. ဒီးလၢမုၢ်တဂီၤဒီးနၣ်ရံၣ်အံၤ စံးဘျုးဘၣ်စ့ၢ်ကီး ပှၤလၢဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်စံးကတိၤရၤလီၤကစၢ်ယွၤအကလုၢ်ကထါ ပှၤဘၣ်မူဘၣ်ဒါကိးဒံကိးနီၢ်ဂၤဒဲး, စံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. မုၢ်တဂီၤဒီးနၣ်ရံၣ်အံၤ တၢ်ဂ့ၢ်လၢယဃုထၢထီၣ် လံာ်စီဆှံဝဲဒၣ်သၢဆၢန့ၣ်လီၤ. တၢတဆၢန့ၣ်န့ၣ် အ့းဖ့းစူး အဆၢဒိၣ် 4 ဆၢဖိ 3, ဂုာ်ဟံးဃာ်သုသးတဖျၢၣ်ဃီ လၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. ခံဆၢတဆၢန့ၣ်န့ၣ် ထါစံးပတြၢၤ 46 ဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. သၢဆၢတဆၢန့ၣ် ထါစံးပတြၢၤ 146 ဆၢဖိ 1 တုၤလၢ 2, စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ် ယကသးဝံၣ်ထီၣ်ယကစၢ်လီၤ. တနံၤညါအံၤ တၢ်ဂ့ၢ်လၢယပာ်လီၤန့ၣ်န့ၣ် မ့ၢ်ဝဲဒၣ် စံးထီၣ်ပတြၢၤယွၤတပယူာ်ဃီ, စံးထီၣ်ပတြၢၤယွၤတပယူာ်ဃီ. ပအိၣ်မူလၢမုၢ်မဆါတနံၤညါအံၤန့ၣ်န့ၣ် ပကသ့ထံၣ်တၢ်ဂ့ၢ်အဂီၢ် မ့ၢ်တၢ်လၢအကီဒိၣ်မးလၢပဂီၢ်ဒိၣ်မးန့ၣ်လီၤ. ပှၤဂၤမ့ၢ်လဲၤခီဖျိဘၣ်တၢ်ကီတၢ်ခဲ, ပဟ့ၣ်ဂံၢ်ဟ့ၣ်ဘါအီၤသ့, ကဲ, ဘၣ်ဆၣ်သနာ်က့န့ၣ်န့ၣ် ပနီၢ်ကစၢ်ဒၣ်ဝဲန့ၣ်န့ၣ် ပမ့ၢ်ဘၣ်လဲၤခီဖျိအဆၢကတီၢ်ဒ်န့ၣ်န့ၣ် ပကဘၣ်ဆၢထၢၣ်ဂၢၢ်ကျၢၤအဂီၢ်န့ၣ်န့ၣ် ကကီခဲလၢပဂီၢ်မနုၤညါန့ၣ်လီၤ. တနံၤအံၤ ပထံၣ်ဘၣ်လၢမိၢ်တၢ်အိၣ်ဖှိၣ်တဖုညါအံၤ အဝဲသ့ၣ်အိၣ်ဘၣ်လၢပှၤလၢဟ့ၣ်ဂံၢ်ဟ့ၣ်ဘါတၢ်အလီၢ်, မၤစၢၤဘၣ်ခိၣ်ဃၢၤတၢ်အိၣ်ဖှိၣ်လၢဘၣ်ကီဘၣ်ခဲ, တူၢ်လိာ်ဘၣ်စ့ၢ်ကီးတမှံၤတပျီၤသ့ၣ်တဖၣ်, မၤဝံၤဘၣ်စ့ၢ်ကီးတၢ်ဖံးတၢ်မၤသ့ၣ်တဖၣ်, မ့တမ့ၢ်လၢတၢ်ဘၣ်လီၤဘၣ်စးဒိၣ်ဒိၣ်မုၢ်သနာ်က့ အဝဲသ့ၣ်သးခုဘၣ်, ဒီးတကးဒံးဘၣ် ပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီ, ဒီးစံးထီၣ်ပတြၢၤဘၣ်ဒံးကစၢ်ယွၤအဘျုးအဖှိၣ်အဃိန့ၣ်န့ၣ် မ့ၢ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်ဖးဒိၣ်ညါန့ၣ်လီၤ. တၢ်ဂ့ၢ်တၢတဘီလၢပကမၤလိသကိးအီၤန့ၣ်န့ၣ် ပာ်ဖျါထီၣ်နတၢ်စံးထီၣ်ပတြၢၤယွၤလၢနတၢ်အိၣ်ဃူအိၣ်ဖိး, ပာ်ဖျါထီၣ်နတၢ်စံးထီၣ်ပတြၢၤယွၤလၢနတၢ်အိၣ်ဃူအိၣ်ဖိး. အ့းဖ့းစူး အဆၢဒိၣ် 4 ဆၢဖိ 3 န့ၣ် ဂုာ်ဟံးဃာ်သုသးတဖျၢၣ်ဃီလၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. တၢ်စံၣ်စိၤတဲစိၤပာ်ဖျါဝဲဒၣ်လၢ လံာ်အ့းဖ့းစူးဘၣ်တၢ်ကွဲးအီၤလၢစီၤပီလူး ဖဲခန 60 ဒီး 63 ဘၢၣ်စၢၤ ဖဲအိၣ်လၢဝ့ၢ်ရိမ့ၤအဃိာ်ပူၤအခါန့ၣ်လီၤ. ဝ့ၢ်အ့းဖ့းစူးန့ၣ်န့ၣ် မ့ၢ်ဝဲဒၣ်ကီၢ်အၤစံအဝ့ၢ်မိၢ်ပှၢ် ပဒိၣ်အခူအဝ့ၢ် ဖဲရိမ့ၤပၢတၢ်အခါန့ၣ်လီၤ. ပှၤအ့းဖ့းစူးဖိသ့ၣ်တဖၣ်န့ၣ်န့ၣ် ဘၣ်တၢ်ပာ်အဝဲသ့ၣ်တဖၣ်ဒ်ပှၤဟ့လ့ၣ်ဖိဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်အတၢ်ဘူၣ်တၢ်ဘါ ဒီးအိၣ်ဆိးအလုၢ်အလၢ်န့ၣ် လီၤဂာ်ဒီးပှၤကီၢ်မုၢ်ထီၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢစီၤပီလူးအဝဲနီၢ်ကစၢ်ဒၣ်ဝဲ သိၣ်လိဝဲဒၣ်ပှၤကလုာ်သ့ၣ်တဖၣ်လၢ မ့ၢ်သးအိၣ်ကဲထီၣ်ပှၤခရံာ်ဖိန့ၣ် ကဲထီၣ်ဝဲဒၣ်တဘျီဃီသ့, တလိၣ်လၢကဲထီၣ်ဝဲဒၣ်ပှၤယူဒၤခီဖျိ တၢ်ကူၣ်တရံးဒီးယူဒၤအလုၢ်အလၢ်အဃိဘၣ်န့ၣ်လီၤ. ပကထံၣ်ဘၣ်လၢဖဲန့ၣ်အဆၢကတီၢ်န့ၣ်န့ၣ် ပှၤယူဒၤဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ် ထုးထီၣ်ဝဲဒၣ်တၢ်သိၣ်တၢ်သီ ဒီးလူၤဝဲဒၣ်တၢ်သိၣ်တၢ်သီဃံးဃံး, ဒ်လဲၣ်န့ၣ် အဝဲသ့ၣ်တဖၣ်တဲဝဲဒၣ်လၢပှၤကလုာ်အဂၤန့ၣ်န့ၣ် မ့ၢ်အဲၣ်ဒိးကဲထီၣ်ဝဲဒၣ်ခရံာ်ဖိန့ၣ်န့ၣ် ကဘၣ်နုာ်လီၤဝဲဒၣ်လၢယူဒၤဖိမ့ၢ်ဝံၤမးန့ၣ်န့ၣ် အဝဲသ့ၣ်တဖၣ်န့ၣ်ကဲထီၣ်ဝဲဒၣ်ပှၤခရံာ်ဖိသ့န့ၣ်လီၤ. အဃိသတးန့ၣ် စီၤပီလူးနီၢ်ကစၢ်ဒၣ်ဝဲန့ၣ် ဂုာ်ကျဲးစၢးဝဲဒၣ်ဒ်သိးဒီးလၢ ပှၤကလုာ်အဂၤသ့ၣ်တဖၣ် မ့တမ့ၢ်လၢနုာ်လီၤဝဲဒၣ်ယူဒၤဒီးကဲထီၣ်ခရံာ်ဖိမးန့ၣ်န့ၣ် ကဘၣ်ကဲခရံာ်ဖိဘၣ်မ့ၢ်နီၤ. အဝဲဂုာ်ကျဲးစၢးဝဲဒၣ်ဒ်သိးလၢ ပှၤကလုာ်အဂၤသ့ၣ်တဖၣ် ကကဲထီၣ်ဘၣ်ဝဲဒၣ်ပှၤခရံာ်ဖိလၢတၢ်သဘျ့အဂီၢ်န့ၣ်န့ၣ် အဝဲဒ်တၢ်ဂုာ်ကျဲးစၢးအသိးဒီး ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် စီၤပီလူးအီၤန့ၣ် ခီဖျိလၢအဝဲမၤဝဲဒ်န့ၣ်ဒီးကဲထီၣ်အဃိသတးန့ၣ်န့ၣ် တအဲၣ်ဒိးဝဲဒၣ်လၢတၢ်အိၣ်ဖှိၣ်ကကဲထီၣ်ခံဖုဘၣ်. တၢ်အိၣ်ဖှိၣ်ကကဲထီၣ်ခံဖုခီဖျိလၢပှၤယူဒၤဖိဒီးပှၤကလုာ်အဂၤခရံာ်ဖိဘၣ်မ့ၢ်နီၤ. အဃိသတးန့ၣ်န့ၣ် ဒ်သိးလၢ တၢ်တမံၤဃီကဖျါလၢတၢ်ဖံးတၢ်မၤအပူၤန့ၣ်န့ၣ် အဝဲကူၣ်ကျဲၤထီၣ်ဝဲဒၣ် ဒီးအဝဲမၢဝဲဒၣ်ပှၤကလုာ်အဂၤခရံာ်ဖိတၢ်အိၣ်ဖှိၣ်ဖိသ့ၣ်တဖၣ် ထၢတၢ်မၤဘူၣ် ဒ်သိးလၢကမၤစၢၤဝဲဒၣ်ပှၤယူဒၤခရံာ်ဖိအဖှီၣ်အယာ်လၢအအိၣ်လၢဝ့ၢ်ယရူၤၡလ့ၣ် လၢအအိၣ်လၢဝ့ၢ်ယရူၤၡလ့ၣ်န့ၣ်လီၤ. ပကထံၣ်ဘၣ်လၢတၢ်မၤဘူၣ်အံၤန့ၣ်န့ၣ် အဝဲဆှၢဝဲဒၣ်ဖဲအလဲၤတၢ်သးခုကစီၣ်သၢဘျီတဘျီဝံၤလီၢ်ခံန့ၣ်လီၤ. ပမ့ၢ်ကွၢ်က့ၤစီၤပီလူးဝဲနီၢ်ကစၢ်ဒၣ်ဝဲကွဲးဝဲဒၣ်လံာ်အ့းဖ့းစူးအံၤန့ၣ်န့ၣ် ဒ်တၢ်ဃူတၢ်ဖိးအပနီၣ်လၢပှၤခရံာ်ဖိလၢအအိၣ်လၢဟီၣ်ခိၣ်ဒီဘ့ၣ်အဂီၢ်န့ၣ်လီၤ. စီၤပီလူးအတၢ်ပရၢဆူအ့းဖ့းစူးတၢ်အိၣ်ဖှိၣ်ပူၤအံၤန့ၣ်န့ၣ် ပာ်ဖျါထီၣ်ဝဲဒၣ်တၢ်ပာ်လီၤသးတဖျၢၣ်ဃီအဂ့ၢ်အကျိၤန့ၣ်လီၤ. တၢ်အိၣ်ဒီးတၢ်သးတဖျၢၣ်ဃီအံၤန့ၣ်န့ၣ် ကမၤစၢၤပှၤ ဒ်သိးပကမၤနၢၤကွံာ်ဝဲဒၣ်တၢ်တဃူတဖိးလၢအဒုးကဲထီၣ်တၢ်လီၤမုၢ်လီၤဖးန့ၣ်လီၤ. ပမ့ၢ်ကွၢ်ခဲအံၤန့ၣ်န့ၣ် ပတၢ်အိၣ်သး ပ ပအိၣ်ဃူအိၣ်ဖိးလိာ်ပသးအံၤန့ၣ်န့ၣ် ပသုတမၤလီၤမုၢ်လီၤဖးအီၤလၢ ကၠါထိစကါတဂ့ၤအဂီၢ်စ့ၢ်ကီးန့ၣ်န့ၣ် မ့ၢ်တၢ်အကါဒိၣ်န့ၣ်လီၤ. ခိၣ်နၢ်သ့ၣ်တဖၣ်ဒ်န့ၣ်န့ၣ် ကဂုာ်ကျဲးစၢးမၤဃူမၤဖိးပှၤန့ၣ်လီၤ. ပဝဲနီၢ်တဂၤဘၣ်တဂၤစ့ၢ်ကီးန့ၣ်န့ၣ် ပကဘၣ်ဂုာ်ကျဲးစၢးအိၣ်ဃူအိၣ်ဖိးလိာ်ပသးန့ၣ်လီၤ. ခီဖျိလၢပအိၣ်ဃူအိၣ်ဖိးလိာ်ပသးအဃိန့ၣ်န့ၣ် ကမ့ၢ်တၢ်လၢအဘၣ်ကစၢ်ယွၤအသး ဒီးကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤန့ၣ်လီၤ. တၢ်ခံဘီတဘီလၢပကမၤလိသကိးအီၤန့ၣ်န့ၣ် လၢတၢ်မၤကိၢ်မၤဂီၤအကတီၢ်ဒၣ်လဲာ် ဟံးန့ၢ်သးအဂံၢ်အဘါလၢယွၤ. လၢတၢ်မၤကိၢ်မၤဂီၤအကတီၢ်ဒၣ်လဲာ် ဟံးန့ၢ်သးအဂံၢ်အဘါလၢယွၤ. ထါစံးထီၣ်ပတြၢၤ 46 ဆၢဖိ 1 န့ၣ်န့ၣ် ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ပကဘၣ်သ့ၣ်ညါလၢတၢ်မၤကိၢ်မၤဂီၤ တၢ်ကီတၢ်ခဲလၢအဘၣ်ပှၤန့ၣ်န့ၣ် တမ့ၢ်လၢယွၤတအိၣ်ဒီးပှၤအဃိဘၣ်, အဝဲအိၣ်ဒီးပှၤထီဘိန့ၣ်လီၤ. တၢ်စံးဝဲဒၣ်တဘျီလၢ ထံကီၢ်ခိၣ်နၢ်လၢအဆီၣ်တံၢ်မၤနၢၤဝဲဒၣ်ထံဖိကီၢ်ဖိတဂၤန့ၣ်န့ၣ် ခီဖျိလၢအဆီၣ်တံၢ်မၤနၢၤဝဲဒၣ်ထံဖိကီၢ်ဖိဝံၤတဘျီန့ၣ်န့ၣ် ဖဲန့ၣ် ပှၤထုးထီၣ်ကွံာ်အီၤဒ်ထံကီၢ်ခိၣ်နၢ်အလီၢ်ဖဲ 1979 န့ၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်န့ၣ် ပှၤ agenda ဖိသ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်န့ၣ် ကဲထီၣ်ဝဲဒၣ်တၢ်မၤအသး ကဲထီၣ်ဝဲဒၣ်လၢတၢ်ဃၢတၢ်စူၣ်တခါအံၤန့ၣ်န့ၣ် လီၤကစှၤဝဲဒၣ်န့ၣ်လီၤ. လၢတၢ်ကီတၢ်ခဲ ဒီးလၢတၢ်ဟးဂူာ်ဟးဂီၤအပူၤဒၣ်လဲာ်န့ၣ်န့ၣ် အဝဲသ့ၣ်မၤဝဲဒၣ်တၢ်သးခုအမူး ခီဖျိလၢထံကီၢ်ခိၣ်နၢ်တဂၤအံၤန့ၣ်န့ၣ် ပှၤထုးကွံာ်အလီၢ် ဒီးဖဲ အဝဲသ့ၣ်မၤဝဲဒၣ်တၢ်သးခုအမူး ဒီးဖဲပှၤပၢတၢ်အသီတဖုဟံးထီၣ်ဖီထီၣ်တၢ်ပၢတၢ်ပြးစ့ၢ်ကီးန့ၣ်န့ၣ် အဝဲသ့ၣ်တဖၣ်မၤဝဲဒၣ်တၢ်သးခုအမူးစ့ၢ်ကီးန့ၣ်လီၤ. ပကထံၣ်ဘၣ်စ့ၢ်ကီးလၢထံဖိကီၢ်ဖိတဂၤန့ၣ်န့ၣ် လၢတၢ်သးခုအပူၤန့ၣ် အဝဲတဲထီၣ်ဝဲဒၣ်လၢအပာ်ဖျါထီၣ်ဝဲဒၣ်ပှၤခရံာ်ဖိအါဒံအါဂၤအတၢ်ပာ်သူၣ်ပာ်သး ဖဲလၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်နးတၢ်ဖှီၣ်အခါအံၤန့ၣ်လီၤ. ပှၤတဂၤအံၤတဲဝဲဒၣ်လၢ ယဆိကတီၢ်တၢ်လဲၤဆူတၢ်ဘါယွၤသရိာ် မ့ၢ်လၢယဆိကမိၣ်လၢကစၢ်ယွၤန့ၣ်သးပနီၣ်ယၤလံ. ဘၣ်ဆၣ်သနာ်က့အခဲအံၤန့ၣ်န့ၣ် ယဘါက့ၤတၢ်ကဲလံ. တၢ်ပာ်သးအံၤဒ်န့ၣ် တမ့ၢ်တၢ်လီၤကမၢကမၣ်ဘၣ်. လၢနံၣ်အပူၤကွံာ်န့ၣ်န့ၣ် ကစၢ်ယွၤအဖိလံၤသ့ၣ်တဖၣ်န့ၣ်န့ၣ် မၤကမၣ်တၢ်တမံၤဃီ ဖဲဆိကမိၣ်ထီၣ်ဝဲဒၣ်လၢကစၢ်ယွၤလဲၤသဒၣ်အဝဲသ့ၣ်ဖဲ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်န့ၣ်လီၤ. မုၢ်မဆါတနံၤအံၤ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီးန့ၣ်န့ၣ် ဒုးအိၣ်ထီၣ်ပှၤတၢ်ဆိကမိၣ်အါမး, မ့ၢ်ကစၢ်ယွၤတမၤတၢ်လီၤလးလၢၤဧါ. မ့ၢ်ကစၢ်ယွၤတစံၣ်ညီၣ်ပှၤသ့ၣ်တဖၣ်လၢၤဧါ. ဘၣ်မနုၤလၢကစၢ်ယွၤဘၣ်ဒုးတူၢ်ပှၤတၢ်သ့ၣ်တဖၣ်အံၤလဲၣ်. တၢ်ဆိကမိၣ်အါမးန့ၣ်န့ၣ် မၤကဒံကဒါပှၤ ဒီးပဝဲတနီၤဒၣ်လဲာ်န့ၣ် ပတအဲၣ်ဒိးဘါထုကဖၣ်ထီၣ်တၢ်ဘါယွၤသရိာ်လၢၤဘၣ်. အဃိတၢ်သ့ၣ်တဖၣ်အံၤ ပလဲၤခီဖျိအီၤကန့ၢ်ကသ့အဂီၢ်စ့ၢ်ကီးန့ၣ်န့ၣ် ပကဘၣ်ဟံးန့ၢ်သးအဂံၢ်အဘါနီၢ်နီၢ်လၢကစၢ်ယွၤန့ၣ်လီၤ. တၢ်သၢဘီတဘီဒီးအကတၢၢ်တဘီန့ၣ်န့ၣ် တၢ်အိၣ်သးကအိၣ်ဒ်လဲၣ်ဒ်လဲၣ်သနာ်က့ သ့ၣ်နီၣ်စံးဘျုးယွၤ. တၢ်အိၣ်သးကအိၣ်ဒ်လဲၣ်ဒ်လဲၣ်သနာ်က့ သ့ၣ်နီၣ်စံးဘျုးယွၤ. ထါစံးထီၣ်ပတြၢၤ 146 ဆၢဖိ 1 တုၤလၢ 2 န့ၣ် ပာ်ဖျါထီၣ်ဝဲဒၣ်လၢ စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ် ယကသးဝံၣ်ထီၣ်ယကစၢ်လီၤ. ပမ့ၢ်အဲၣ်ဒိးအိၣ်ဒီးတၢ်သးဖှံန့ၣ် ပဘၣ်မၤလိတူၢ်လိာ်တၢ်မၤအသးနီၢ်နီၢ်န့ၣ်လီၤ. တၢ်အိၣ်မူအံၤန့ၣ်န့ၣ် ပအိၣ်မူဝဲဒၣ်လၢလၢပှဲၤပှဲၤကသ့ဖဲလၢ ပသ့ကွၢ်ဆၢၣ်မဲာ်ဝဲဒၣ်တၢ်မၤအသးနီၢ်နီၢ်တဖၣ်လၢလၢပှဲၤပှဲၤန့ၣ်လီၤ. တၢ်စံးဘျုးန့ၣ်န့ၣ် မ့ၢ်တၢ်လၢအရ့ဒိၣ်လၢသူၣ်ဂ့ၤသးကျိၤတၢ်ဒိၣ်ထီၣ်အဂီၢ်လီၤ. ပကဘၣ်စံးဘျုးယွၤလၢအဟ့ၣ်ပှၤတၢ်မူ, ပာ်မူဒံးပှၤ, ဟ့ၣ်စ့ၢ်ကီးပှၤသးတၢ်ဟံးသ့ၣ်တဖၣ်, ပကဘၣ်စံးဘျုးစ့ၢ်ကီးကစၢ်ယွၤ လၢဟ့ၣ်ပှၤတၢ်ခွဲးတၢ်ယာ်လၢပကမၤနၢၤတၢ်တၤသ့ၣ်တဖၣ် တမံၤဘၣ်တမံၤလၢပတၢ်အိၣ်မူပူၤအဃိန့ၣ်လီၤ. စီၤပီလူးအဝဲနီၢ်ကစၢ်ဒၣ်ဝဲစံးဘျုးစံးထီၣ်ပတြၢၤယွၤလၢအဟ့ၣ်လီၤအီၤ အဖိခွါအခီပညီအတံၤသကိးစီၤတံၤမသ့းအဃိလီၤ. အဝဲဘါထုကဖၣ်လၢစီၤတံၤမသ့းအဂီၢ်န့ၣ်န့ၣ် လၢမုၢ်ဆါဆဲးလၢမုၢ်နၤန့ၣ်လီၤ. ဘၣ်မနုၤလဲၣ်န့ၣ်န့ၣ် စီၤပီလူးနီၢ်ကစၢ်ဒၣ်ဝဲ ထံၣ်မှံက့ၤဝဲဒၣ်လၢ စီၤတံၤမသ့းအဝဲကအိၣ်ဒီးမဲာ်ထံမဲာ်နိ ဒီးအဝဲအဲၣ်ဒိးထံၣ်ဘၣ်ဝဲဒၣ်စီၤတံၤမသ့းဒ်သိးဒီးလၢကလၢပှဲၤဒီးတၢ်သးခုအဂီၢ်န့ၣ်လီၤ. စီၤပီလူး အဝဲသ့ၣ်နီၣ်ဝဲဒၣ်စီၤတံၤမသ့းအတၢ်စူၢ်တၢ်နာ်တံၢ်နီၢ် လၢအအိၣ်လၢအပူၤန့ၣ်န့ၣ် မ့ၢ်ဝဲဒၣ်တၢ်စူၢ်တၢ်နာ်လၢအအိၣ်လၢအဖံနီၢ်လိၤအ့ၣ်ဒီးအမိၢ်နီၢ်အူနံက့န့ၣ်လီၤ. David Roberts တဲဝဲဒၣ်လၢ ဖဲအကတီၢ်အံၤ တဲဘၣ်ကစၢ်ယွၤလၢနတၢ်ကီတၢ်ခဲန့ၣ်တက့ၢ်. အလီၢ်တအိၣ်လၢနကဘၣ်တြီဆၢတၢ်လၢနနီၢ်ကစၢ်ဒၣ်ဝဲဘၣ်. နကဘၣ်ဃ့တၢ်လၢကစၢ်ယွၤ ကမ့ၢ်နကတီၤလၢအတြီဃာ်ကွံာ်နတၢ်အၢ မၢအအံးထွဲကွၢ်ထွဲပၢနၤလၢတၢ်အဲၣ်န့ၣ်တက့ၢ်. တုၤနုၤတစုဒ်စီၤဒၤဝံးအသိးန့ၣ်န့ၣ် ဖဲပှၤအကလးတဖၣ်ပာ်အသးထီဒါနၤဒၣ်လဲာ်န့ၣ်န့ၣ် နကမံလီၤ ဒီးမံသပ့ၤမုာ်မုာ်လီၤ. စီၤဒၤဝံးအဝဲကွဲးဝဲဒၣ်ထါစံးထီၣ်ပတြၢၤ 63 န့ၣ်န့ၣ် ဖဲအအိၣ်လၢပှၤမုၣ်ကနၢအပူၤ, ဖဲအဝဲဘၣ်ဃ့ၢ်တၢ်လၢပှၤဃုမၤသံအီၤသ့ၣ်တဖၣ်အစုပူၤန့ၣ်လီၤ. ဖဲထါစံးထီၣ်ပတြၢၤ 63 အဆၢဖိ 1 တုၤလၢ 4 န့ၣ်န့ၣ် အဝဲတဲဝဲဒၣ်လၢ ယပျုၤကစံးထီၣ်ပတြၢၤနၤလီၤ. ဖဲယသးသမူအဖၢမုၢ်ဒီး ယကစံးထီၣ်ပတြၢၤနၤဒ်န့ၣ်လီၤ. အဃိတၢ်အိၣ်သးဒ်လဲၣ်ဒ်လဲၣ်သနာ်က့န့ၣ်န့ၣ် ပကဘၣ်သ့ၣ်နီၣ်စံးဘျုးကစၢ်ယွၤလၢအမၤစၢၤပှၤ ထီဘိတဘိယူၢ်ဃီတဂၤအံၤန့ၣ်လီၤ. တၢ်ကတိၤလၢခံန့ၣ်န့ၣ် ပတၢ်ဂ့ၢ်ဒ်န့ၣ်န့ၣ် တဲဘၣ်ပှၤလၢပကဘၣ်စံးထီၣ်ပတြၢၤယွၤတပယူာ်ဃီလီၤ. တဘျီတခီၣ်န့ၣ်န့ၣ် ပတၢ်စံးထီၣ်ပတြၢၤယွၤဒ်န့ၣ်န့ၣ် ကဖျါလၢနီၢ်ခိ, တနီၤဒုကဖျါလၢနီၢ်သးတံၢ်နီၢ်လီၤ. ပထံပကီၢ်တၢ်တဃူတဖိး, တၢ်ဒုးတၢ်ယၤဘၣ်အိၣ်ထီၣ်, ပထံဖိကီၢ်ဖိပဘၣ်ကီဘၣ်ခဲ, ပဘၣ်တီၣ်ထီၣ်တၢ်ကမၣ်လၢမတၤအလိၤလဲၣ်န့ၣ် ပတသ့ၣ်ညါဘၣ်. လၢခံ, ပတီၣ်ထီၣ်ဒၣ်တၢ်ကမၣ်လၢကစၢ်ယွၤအလိၤ. အဃိန့ၣ်န့ၣ် ပကဟံးန့ၢ်သးအဂံၢ်ဘါလၢပတၢ်လဲၤခီဖျိသ့ၣ်တဖၣ်အဖီခိၣ်အဂီၢ်န့ၣ်န့ၣ် ပသုတထံၣ်ဝဲဒၣ်ကစၢ်ယွၤအတၢ်ကမၣ်တဂ့ၤအဂီၢ် မ့ၢ်တၢ်အကါဒိၣ်လီၤ. ပကဘၣ်သ့ၣ်နီၣ်ကစၢ်ယွၤအဘျုးဖှိၣ်ထီဘိလၢအတၢ်မၤဂ့ၤပှၤသ့ၣ်တဖၣ်အဃိန့ၣ်လီၤ. လၢခံကတၢၢ်အဲၣ်ဒိးတဲဒၣ်လၢ မ်ယွၤလၢမူဝဲတဂၤတၢ်ဆိၣ်ဂ့ၤဆိၣ်ဝါ အဘျုးဖှိၣ်ထူးတီၤကလီၤဘၣ်လၢပဝဲယွၤအပှၤဒိကနၣ်တၢ်ဖိကိးဒံကနၣ်ဒဲးအလိၤန့ၣ်တက့ၢ်. တၢ်ဘျုး.